ကဲ စဝၤဒံခါနီၤ, အဝဲဒုးတနံၤညါဒုးပတိသးလၢအသီနံၤညါလံနီၤ, အဝဲဒုးပကလဲၤဆါကိၢ်လံနီၤ, တၢ်ကိၢ်တၢ်ကဲယါအံၤနီၤ, ဝဲပဆါကိၢ်ဒုး ကွၢ်ကွၢ်ဟဲကွၢ်လံနီၤ, လ့နီၤ, အဝဲအထံလၢအသီတမံၤမး ဟဲဒိၣ်မ့ၢ်ဘူးကဲန့ၣ်, အဝဲအထံလၢအသီတမံၤနီၤ, အထံခါနၢမူမးနီၤ, ကဲနီၤ ကွ့ဘၣ်ဝံၤန့ၢ်ဝဲကနၤလီၤနီၤ, ကဲနီၤ အဝဲခါန့ၣ် ပကလဲၤဆါဆိနီၤ, ပကလီၤဆိနိဘိ, မ့ၢ်တလၢအလဲၤဘၣ်ဒုး အိၣ်ခိးကွၢ်နီၤ, ကဲ လွံၢ် တုၤဒံးဘၣ် ဟးလၢခီဒီးဘုခီ. ဝဲဖံ, ဖံဧၢ, နကိၢ်ယၤ, ကိၢ်န့ၣ်ကိၢ်ဘဲၣ်ဘီန့ၣ်, အဘိပံပံခါန့ၣ်, အဘိပံပံခါန့ၣ်, အထံနၢမူမး, အမၤနီၤ, ပှၤဝံၤန့ၢ်ဝဲနီၤ ကွ့ထံနၢမူနီၤ. တၢ်ဖုမး တၢ်ဖု, တၢ်မံတဂၤတပဲလီၤ, အိၣ်လွံၢ်ဂၤ, ကွၢ်ဖံဖုယဲၢ်ဝဲပှၤလွံၢ်ဘိလံနီၤ, ဝဲဒၣ်တၢ်လုၢ်တၢ်ဖိတဆံးဘၣ်နီၤ, ခဲ ကွၢ်ခွါခွါ, မ့ၢ်လၢထံပယီၤတမုာ်အီၤ, ကဲတဘၣ်ယၤ, ကိကိကိအီကူဒု, ကဲ ယိဘျုးညါ မၤဝံဂၤဘိအဘိပြၤ, ဟဲဘူးထီၣ်ဘူးန့ၣ် အိၣ်ကဲဝဲ, တၢ်လၢယမၤပြဲလီၤ, ဟဲကဲဒၣ်န့ၣ်, ဟဲကဲ, ဟဲနီၤ ဟဲနီၤက့, ဂၤဘိလီၤဒဲလီၤက့ၤ ဘီဘီဘံ, တၢ်အိၣ်လၢသူဝဲ, အဘီဘၣ် တၢ်အိၣ်လၢသူ မၤတလီၤ, ယက့သူဘၣ် ကဒ်ယီဘၣ်ဘၣ်မ့ၢ်ယၤ, ယက့ဘီဘၣ်ဘၣ်န့ၣ် ယက့ဘီဘၣ်ယီဘၣ်ဘၣ်မ့ၢ်ယၤ, အဝဲ မၤဘျုးမီၤကိၢ်ဘိမ့ၢ်ယၤ, မ့ၢ်မၤအီၣ်ကိၢ်ဘိဘၣ်နီၤပိာ်ယၤဘျုးမီၤ, တဲပာ်လံဝဲဒၣ် အီၣ်ကိၢ်လီၤ, အီၣ်ကိၢ်လီၤ, လဲၤဆၢဝဲလၢဘၣ်ကဲခိၣ်ဒီးဘၣ်နီၤပိာ်, ဘိၣ်ဆံလဲၣ်, ဘိၣ်ဆံလဲၣ်, တၢ်ဘျုးလီၤ, အိၣ်နီၤနီဘိၣ်ဆံမ့ၢ်ယၤ, ဝဲ, တဂၤတဘိၣ်ပြးဝဲချံယမး, တဂၤတဲနၤလၢပြဲးပြးန့ၣ်, နပြဲးတဂၤတဘိၣ်, တဂၤတဘိၣ်နၤကသ့ၣ်ဒီးတဘိၣ်, နမၤထံလဲၣ် နတၢ်ဒုးလဲၣ်တၢ်ခီၣ်ညါ, ဒီးအထံဒီး, အဝဲ, ယနီၤကွ့ဘၣ်ဝံၤန့ၣ်ဝဲ, အဝဲနၢမူမး, မ့ၢ် ယဆိကမိၣ်တၢ်မ့ၢ်လၢ, မၤန့ၢ်တၢ်နံၣ်ထံလၢခါဆၢမံၤဝဲဒီး, နမၤဘၣ်ယီယီယီဝဲ, ထံနၢဆံၣ်လၢာ်လံဒီး, မ့ၢ်ဃးလၢယဲ, ဒ်ဝဲမ့ၢ်ကန့ၣ်တကးဘၣ်မ့ၢ်ဘၣ်တီၢ်ဒီးဘၣ်တီၢ်နီၤမ့ၢ်, ယကဘၣ်မး, ယဘၣ်, မၤဒၣ်ထံနၢမံၤပီးလီၤ, စ့ဆံၣ်ဧါ, မ့ၢ်စ့ဆံၣ်ဒီးစ့အံၤလဲၤမၤအိၣ်လံ, လဲၤမၤအိၣ်လံစ့လီၤလီၤ တဲက့ဘီဘီအိၣ်ဘၣ်အီၣ်ဘၣ်ဘၣ်မ့ၢ်ယၤ, တၢ်အိၣ်လၢအသူဒီး, တၢ်အိၣ်လၢအသူမၤလၢအသူကဲ, အသူဒုးန့ၣ် နကးဘၣ်န့ၣ်ပှၤကျါ, အကဲအိၣ်လၢအသူအီၣ်ဘၣ်ဝဲအကါန့ၣ် က့သူယၤန့ၣ်နီၤ, ကစၢ်အိၣ်မးဝဲဒၣ်ပတၢ်ကစၢ်အိၣ်ဘၣ်ယၤဘၣ်ဘၣ် ယကျု, ကိၢ်ကိၢ်ကိၢ်ဖးန့ၣ်ကိၢ်န့ၣ်, အံၤလၢအံၤ, ပှၤဂၤလဲၤပှၤဂၤလဲၤကွၢ်ဒံး, ကဲလၢယမုၢ်ဂၤကွၢ်လံနီၤ, ကွၢ်လၢဝံၤလီၤမုၢ်ဂၤနီၤ, အဝံၤဧါမုၢ်ဂၤကွၢ်, အဝံၤမး, အိၣ်န့ၣ် တဲလီၤဆီစံးပှဲၤယၤဒီးဖး, ဆီလီၤဖး, ဒီးလီၤဆီဒီးအဝဲဒၣ်ခါအဝဲ, ပှၤဝံၤန့ၣ်နီၤ ကွ့ထံအီၤနၢမူ, အတဲခါအံၤဒီး, မၤနီၤ, ယကသူပျီ, မၤမး, ယီယီ, ပှၤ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 ဖိဒံဖိသၣ်လဲၤလဲၤ, ပှၤဖိလဲၤဒွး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 , ခံဘိလၢ်, ဒီးဖိလံမး, ဖိခံဂၤဒီး, ဖိခံဂၤ, ယဃု, ဝဲ, ပယီၤလီၤမ့ၢ် ပယီၤလၢမဲာ်နကိးညါ ပယီၤလၢမဲာ်ညါလဲၣ်နၤ, ဘိတဆံလၢလဲၣ် ဘိတဆံလၢလဲၣ်, ပှၤယၤခုၣ်ပှဲၤပှဲၤဘိလၢအိၣ်ခိးကွၢ်နီၤ, ယၤခုၣ်ပှဲၤစံးတီၤယၤဘၣ်မၤမၤလၢဒၣ်အိၣ်ဒီးအဘိလၢယံၤဘၣ်, လၢဟံၣ်အိၣ်ဒီးဘၣ်က့ၤဖီန့ၣ်, ဝဲ စံကပူၤ စံကပူၤ, ဝဲပယီၤ, လဲၤလၢစံကပူၤဧါဒီး, ပယီၤလၢမဲာ် ပယီၤလၢမဲာ်, နလၢဆီစံကပူၤယၤ ဟဲမ့ၢ်ကျဲ နအီၣ်ဂၤဒုးမ့ၢ်အီၣ်ဂၤဝံၤလီၤ, ကမၤဃုက့ၤဘၣ်, ချံဧါ ချံဘၣ်ဃီ, ချံဝဲ, လဲၤဖီန့ၣ်ပယီၤ, ချံချံဆၢဆၢပယီၤဖီန့ၣ်, ဒီးကွၢ်လၢတဂၤတဘိန့ၣ်န့ၣ်, တမံၤခါန့ၣ်ဒီးတဂၤတဘိန့ၣ်န့ၣ်, တန့ၣ်ခီတရူၢ်ခီတရူၢ်ဒီးက့ၤယကဲဝဲနီၤ, အကနၤန့ၣ် ဘၣ်ကိးနီၢ်နၤ, ဟါ, နဒ့မုၣ်ယၤ, နဒ့မုၣ်အိၣ်ဒီး နတတဲဘၣ်နီတဘျီ, ယတနၤဒီးယကဲတဂ့ၤ, ဘိတဆံလၢလဲၣ်လီၤ ဖီန့ၣ်, ဖီန့ၣ်အဘိ, သၢဘိလီၤ, အကူလံအလၢဟံၣ်လီၤန့ၣ်, ဖိသၢဂၤလီၤ, ကထ့မုၣ်ပှၢ်ထုးထီၣ်စ့န့ၣ်, ပှၤန့ၣ်ပှၢ်ဘုးထီၣ်ဝဲလၢ, ဒီးပှၤတၢ်ဘိန့ၣ်ဘှၢလဲၤဘၣ်မး အစ့တပီတဆံဒိၣ်လၢၤဘၣ်, ပှၤတၢ်ဘုးထီၣ်ဖိတဆံဘၣ်နီၤ, ပှၤလၢဂၤအီၣ်လံဝံၤဧါ, ဝံၤနီၤ, မ့ၢ်ပှ့ၤဒီးကိးယၤလီၤ ဒီးကိးယၤအိၣ်ဝဲလၢ, အိၣ်ထီၣ်ပူၤဒီးဟ့ၣ်လီၤဒီး, လၢန့ၣ်န့ၣ် ကိးယၤမ့ၢ်ခဲ, မ့ၢ်ခဲဟ့ၣ်လီၤကိးယၤဒ်, ဖဲလဲၣ်တီၢ်အံၤက့လွံၢ်ဆံအီၤ, မၤဘိတဆံဧါ ဆံဘျဲၣ်ယၤနီၤ, ပှၤမုၢ်အီၣ်လံနီၤ အဝံၤနီၤ မၤယံၤကဲ, ပှၤယၤခုၣ်မၤဝဲအဖှဲးစံးတီၤယၤအံၤ, မၤဝဲဒီဘိဒီဆံနီၤ, မ့ၢ်ကဲတီၢ်ဂ့ၤက့လွံၢ်ဆံအီၤ, မၤလၢတီၢ်နၤလၢလဲၣ်, ဘၣ်က့ၤကျိၣ်က့ၤက့ၤ, ကဲကွၢ်ကွၢ်နီၤ ကိၢ်ဒီဒူၣ်နီၤ ကိၢ်ဟဲလံနီၤ, က့မုၢ်, ဖီလံနီၤ, ဘိခံဘၣ်, အဝံၤနီၤဘဲလီၤ, ဘိတဆံလီၤ ဘိတဆံလီၤ, မၤနီၣ်ယဲၢ်ဘိဒီး, ကိးဘီယိယိခါဘဲဆံ, ကိးဘီယိယိခါဘဲဆံ, အပြါလီၤ ယၤအံၤဆါကိၢ်ဝံၣ်မးဆၢမး, ကဲကဲကဲ အါပ့ၤမးနီၤ, ပှၤမ့ၢ်ကလ့မ့ၢ်ကလ့ အီၣ်ဒီးအီၣ်ဒီး, ဟဲပှဲၤကိၢ်ဧါ, ဟဲပှဲၤကိၢ်, တလဲၤလၢစံၣ်လၢလဲၣ်, တန့ၣ်တလၢအီၤဘၣ် ခံဂၤတလၢအီၤဘၣ် ပှ့ၤမၤယဲၢ် ဟဲပှဲၤကိၢ်, ဟါ နမၤယဲၢ်ပူၤ ခဲမုၢ်ဟီၣ်ခီ, ပလဲၤရၤယကနၤနီၤ, ခီမၤလၢနဒိၣ်ဒီးအံၤ နကွၢ်ဘၣ်တၢ်ဝဲကါဘျီအံၤ, တဲယိယိ, တဲယိယိ, ကွၢ်ဘိနီၤ, မ့ၢ်ဝဲလဲၣ်, ဒီးပကၢ်ကကၠီလီၤကဲ, တမၤခံဘိဧါ, ကကၠီဝဲလၢ နမ့ၢ်အီၣ်မ့ၢ်လၢတဘီလၢ, အဝဲလီၤကွံဒီးမး, နီၢ်မ့ၢ်လၢခဲမုၢ်ဆ့ၣ်ကီး ပှ့ၤအီၤန့ၣ်အါကဲ, ကဆိက့ၤဘၣ်နၤ, ကဲကဲ ဟံးအီၣ်ဟံးအီၣ် ပှၤကဲမိၢ်လီၤဝဲပြါလီၤ, မၤလၢဝံၤဝံၤဧါ, တၢ်ဝဲနုၢ်ဖုဝဲနုၢ်ဖုထုးထီၣ်စ့နီၤ, ပှၤဒၣ်စ့တီတီလံနီၤ, တၢ်ပှဲၤဘိလီၤ, နပှ့ၤလွံၢ်ဘိလံဧါ, တၢ်လွံၢ်ဘိဒီး, လွံၢ်ဘိလီၤ, ယဲၢ်ဘိလံ, ယဲၢ်ဘိနီၤ, ပှၤဝဲနုၢ်ဖုအပ့ၤယၤဖးန့ၣ်ဒီးခီညါနီၤ, ပှၤနုၢ်ဖုနိ နဟဲက့ၤအီၤမီကီၢ်လၢ ယဲၢ်ဘိဖဲလီၤ, အဝဲဂၤမၤမၤဒံး, မ့ၢ်နဆံနီၤ, ယဲၢ်ဘိယဲၢ်ဆံ, တၢ်ဘျုးတဆံဘၣ်နီၤ, ပှၤပ့ၤနီၤ, ကဲကးက့ဒၢသီၣ်ကယၢ်လံနီၤ, တဲဝဲသးက့ဒိၣ်ဘၣ် ကးက့ဒၢသီၣ်ယၢ်မူဂီၤ မ့ၢ်ဝဲလဲၣ်နီၤ, ပှၤဘုးထီၣ်က့လံနီၤ, ဘုးလီၤလၢက့လၢဝ့ၢ်ပူၤလံ, တၢ်တဝ့ၢ်နီၤ, လဲၤတၢ်ဘ့ၣ်, လဲၤတၢ်ဘ့ၣ်နသ့ၣ်ကဲလီၤ, ဘ့ၣ်ဆံခံဆံညါယံၤလီၤ, ပှၤတဲ အဝံၤဝံၤအီၤဘဲဘဲ, ပှၤလီၤစှၤလံလၢခံဘိ, ဝဲနုၢ်ဖုအီၣ်တဂၤလီၤယဲၢ်ဘိန့ၣ်, ခရံာ်လဲၣ်ကိးယၤနီၤ, ဝဲနုၢ်ဖုယၤလံ တဲဒၣ်လဲာ်ဘၣ်, ဒီးဝဲ, အဝဲဝံၣ်မးဝဲဘိပံမး ခံဘိဧါ, ဖၢဘိၣ်လီၤ မၤဒၣ်, တဲသၢဘိၣ်မၤ, မၤတၢ်ဘိၣ်ဒီး, မၤ, ယခံဘိၣ်က့ၤ, ယခံဘိၣ်ယိၤခီနီၤ, အမၤတၢ်ဘိၣ်ဒီးကဲထီၣ်သၢဘိၣ်နီၤ, မ့ၢ်ဧါ ခံဘိၣ်သၢဘိၣ်ဘၣ်န့ၣ်, လွံၢ်ဘိၣ်ဧါ, လွံၢ်ဘိၣ်ဧါ, သၢဘိၣ်လီၤမ့ၢ်ဧါ, လွံၢ်ဘိၣ်နီၤ မ့ၢ်တီၢ်နၤ 10, ကီနီၤ ယကတီၢ်သုနီၤ, လွံၢ်ဘိၣ် 40 နီၤ, ဖဲလဲၣ်က့ၤ, ပှၤ ဘၣ်တီၢ်လဲၤလဲၤနတၢ်ခံဘိၣ်ဧါ, ခံဘိၣ်တီၢ်နၤ 30, ပှၤဟဲ, တၢ်လီၢ်အံၤနီၤ ပကဟံးန့ၢ်က့ၤမုၢ်ကီၢ်ဝီဒီး ဟးထီၣ်ဘၣ်ဟံၣ်ဖျၢၣ်လဲၤမး, ဘၣ်ဆါဒီးခဲမုၢ်ဆ့ၣ်ပံၤဒီး, ဘၣ်ဆါဒီးခဲမုၢ်ဆ့ၣ်ပံၤယၤဒီးဝဲလူၤ, 30, တၢ်ဘျုးနီၤ, ပှၤ, အလဲၤလံဧါ, အအိၣ်တၢ်သၢဘိလီၤလီၤ, လံ, လံနီၤအံၤ, ပှၤအိၣ်တၢ်သၢဘိလီၤ လၢပကလဲၤဆါဒီးဟံၣ်လၢန့ၣ်ဖျၢၣ်လီၤ, ဟဲဆါလၢဝါနုၢ်ဖုအိၣ်ဒီး တၢ်နံၤညါလၢလီၤဟီဒီးနီၤ, ပပှဲၤထံကးတံာ်နါလၢညါ, ကဲပလဲၤကဒီးလၢန့ၣ်, ယတီၢ်သုလၢလံမ့ၢ်ဧါ, ကဲ, ဟဲကီးလံ ဟဲလံ ဟဲလံ အိၣ်တၢ်သၢဘိလီၤ, ဟဲ, မ့ၢ်မစါပူၤလီၤ, စားတယ် မကောင်းဘူး ပိုက်ဆံမရှိဘူးလား ပိုက်ဆံညါတယ် အဲ့ဒါဒီမှာ ကထဲလေ ကထဲ, အဝဲ အဝဲ, အိၣ်တၢ်ကသၢဘိလီၤ မၤလၢက့ၤ, နဖိဒီးလံၤပှၢ်နီၢ်တၢ်လီၤန့ၣ်, ဒီဖိမံၤအီၤ, ဖိမံၤ, တၢ်ဒုးမိၢ်လဲၤကိးဘၣ်လၢၤဘၣ်, ကယၤဖိမုၣ်, ကယၤဖိမုၣ်ပှဲၤလံနီၤ, ပှၤသၢဘိၣ်ဒုးပျးဝဲနီၤ, ပှၤစဲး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 , ဒီးဘၣ်ဝဲယၤဒီး အကိၣ်လီၤကၢ်အါလံဟီန့ၣ်, နကီဝဲအံၤနီၤ, လၢကၠီ, ကဲ အဝဲခါန့ၣ်ဒုး ပဟဲဟံၣ်ခံဖျၢၣ်နီၤ, အဝဲထံစဲးတဖျၢၣ်နီၤ, အဝဲ ဟံၣ်ပန့ၣ်ဖျၢၣ်ဒီးဖဲဖျၢၣ်နီၤ လၢလံ ကညါနီၤ, က့ၤအိၣ်ဘှံးအိၣ်သါဘၣ်လီၤနီၤ, ကဲနီၤ အဝဲခါန့ၣ်ဒုး ပကကွၢ်ဝဲမ့ၢ်က့ၤဝဲပီၢ်လဲၣ်န့ၣ်, က့ၤ, မ့ၢ်ပပီၢ်လဲၣ်သ့ၣ်ညါဘၣ်ဖှံလဲၣ်လဲၣ် န့ၣ်ပှဲၤလီၤမနီၤ, နါဆိဒံနီၤ, တပီၢ် တပီၢ်ဒုး တၢ်တပီၢ်အံၤဒုးအယဲၢ်နီၤ ယလဲၤကၠီမီတပီၢ်, တပီၢ်, ကဲ အိၣ်ကတီၢ်တၢ်လၢဒုး ကွၢ်ဒ်နီၤ ပဆါဆါတၢ်နံၤညါ န့ၣ်ပန့ၢ်ပပီၢ် ခံဘီၣ်, သၢဘီၣ်, လွံၢ်ဘီၣ်, မုၢ်ကီၢ်ပှၤ, ပဝဲဘၣ်ဆှၢန့ၢ်ပှၤလၢ ပဝဲ 50 လံနီၤ, တပီၢ်ယနီၤ, ပဝဲ 50 လံ, ဆှၢန့ၢ်ပှၤမး. 60, 70, 80, 90, တပီၢ်, 20, 30, 40, ကဲဒၣ်ခါတပီၢ်နီၤ, တပီၢ်, ခံဘီၣ်, သၢဘီၣ်, လွံၢ်ဘီၣ်, ယဲၢ်ဘီၣ်, ဃုဘီၣ်, ဃုဘီၣ်ဒီး ဃုဘီၣ်ဒီး ဃုဘီၣ် 10 နီၤ, ပှၤဆါတၢ်နံၤညါ ပန့ၢ်က့ၤဃုဘီၣ် 10, ဝဲဒုးနီၤ, စံးဘျုးဘၣ်ကဒါပှၤလၢ ပှ့ၤအီၣ်စၢၤပတၢ်နီၤ, ပှၤလၢပှ့ၤအီၣ်စၢၤပတၢ်မ့ၢ်ဝံၤဒီး ကိးဒံနီၤနီၤ စံးဘျုးဘၣ်ပှၤလၢပှ့ၤအီၣ်စၢၤပတၢ်သ့ၣ်တဖၣ်နီၤ, ပလီၢ်ဒုးကးဒံးဘၣ် ပှၤလၢကွၢ်တၢ်မူမ့ၢ်ဟ့ၣ်ဂံၢ်ဘါသ့ၣ်တဖၣ်နီၤ, စံးဘျုးဘၣ်ဝဲသ့ၣ်ကိးဂၤဒဲးနီၤလၢ တၢ်မူမီၤယၤဆိၣ်ဂ့ၤဘၣ်အီၤ ကလဲၤတၢ်ဒီးနီၤ, အဝဲဒုး စံးဘျုးစံးဖှိၣ်ဘၣ်သုကိးဒံနီၤဒဲးနီၤ, အဒုး တၢ်မူကါဒုးမၤတၢ်ဖဲလီၤနီၤ တၢ်မူချံဒုး ပကတိၢ်နီၣ်သးတၢ်မူဒီး လူၢ်ဆူမဲာ်ညါနီၤ တချံလီၤနီၤ အဝဲဒုး တနံၤညါန့ၣ် ပီၢ်ခံပီၢ်သၢပီၢ်လွံၢ်ပီၢ်ယဲၢ်ပီၢ် ဃုပီၢ်ဒီး 20 နီၤ တနံၤညါန့ၣ်နီၤ အဝဲဒုး အိၣ်ခိးတိၢ်နီၣ်တၢ်မူလၢသီတခါနီၤ ပကဆါမတၤန့ၣ်ဒုး အိၣ်ခိးကွၢ်နီၤ တၢ်ဘျုးပှၤဒဲးနီၤ.